နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ် ယလဲၤလၢကစၢၢ်ကျါ ယဟဲက့ၤတုၤခဲခါအံၤလီၤ. လဲၤချုးဖျဲၣ်လၢထံကနဲထၣ်, အဃိန့ၣ်ဒီးတနံၤညါအံၤ ယတၢ်ကစီၣ်န့ၣ် တလီၤဘၣ်အါဘၣ်, မုၢ်ဂီၤန့ၣ် တချုးလၢလဲၤတၢ်ဒံးဘၣ်ဒီး ယကရီရၤလီၤတၢ်ကစီၣ်ခံခါ, ဒ်သိးဒီး အဝဲဒၣ်ပှၤကွၢ်ယတၢ်ကစီၣ်သ့ၣ်တဖၣ်ကကွၢ်ဘၣ်ဆိဝဲ, အဃိန့ၣ်ဒီးဟဲက့ၤတုၤခါအံၤလီၤ. ဒီးတၢ်ကစီၣ်လၢအမံၤဟူတနံၤညါဒုး ယဆိကမိၣ်သးလၢပှၤလၢကွၢ်တၢ်ကစီၣ်သ့ၣ်တဖၣ်ကသ့ၣ်ညါဝဲဒၣ်လံ, လၢမ့ၣ်ပိၢ်န့ၣ် ဟဲလီၤတဲာ်ဝဲဒၣ်လၢယိၤကီၢ်တဖျၢၣ်ကဒီးလံ, တဝီညါအံၤ ဘၣ်ဒိလၢယိၤသးပှၢ်တဂၤကဒီး, တၢ်ကစီၣ်တခါန့ၣ်ဒီး ယဟံးန့ၢ်ဝဲဒၣ်လၢ မတ္တိၶျူၼ်း online အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ รบเมียนมาเดือด กระสุนตกแม่สอด ถูกคนไทยเจ็บ ส่งโรงพยาบาล จีนเทาลอบเข้าเมือง โดนด้วย အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ, တဲဝဲဒၣ်လၢတၢ်ဒုးလၢကညီကီၢ်တကပၤန့ၣ် ဆူၣ်ဒိၣ်မး ခဲခါအံၤ ကျိချံဟဲလီၤတဲာ်ဝဲဒၣ်လၢယိၤကီၢ်တကပၤဒီးလံ, ဘၣ်ဒိဝဲဒၣ်ယိၤသးပှၢ်တဂၤ, ဘၣ်ကရီလဲၤဆှၢလၢတၢ်ကၢ်ဟံၣ်, တရူးလၢအမၤအီၣ်မုၢ်ကျိၤဝဲၤကွာ် တကဆှီဘၣ်သ့ၣ်တဖၣ်ဘျးလၢပှၤကလါပျီတဲဝဲဒၣ်ဒီးကျိချံတဘျီညါအံၤ, တၢ်ကစီၣ်ကွဲးလီၤဝဲဒၣ်ဖဲ 5 12 2025, ဖဲမုၢ်ဃ့လီၤ 4 နၣ်ရံၣ် 43 မံးနံး ဖဲအပူၤကွံာ်န့ၣ်လီၤ. မၤတဘၣ်လၢၤဘၣ် ဒီပုၢ်ဒီဝဲၢ်ဧၢ, ပယီၤအဲၣ်ဒိးမၤပျိာ်မၤန့ၢ်ကွံာ်ပတၢ်လီၢ် အဃိသတးဒီးန့ၣ်ဒီး အသူဝဲမၤဝဲဒၣ်ဆူၣ်မး တၢ်ဘၣ်ဒိဘၣ်ထံး တၢ်ကျိချံပှၤသၣ်လၢတကပၤလီၤတဲာ်န့ၣ် ဒုးသ့ၣ်ညါဝဲမူနီၢ်လံဧါ, ယိၤဟ့ၣ်ပလီၢ်ထီဘိလီၤ, ဘၣ်ဆၣ်နာ်က့ဒီးတကနၣ်ဝဲဒၣ်ဘၣ်. တၢ်ကစီၣ်န့ၣ်ကွဲးဝဲဒၣ်ဆူမဲာ်ညါ, တဲဝဲဒၣ်လၢတနံၤညါအံၤ လါထီၣ် 5 သီ 2025 အံၤန့ၣ် လါ December ထီၣ် 5 သီ 2025, တၢ်ဒုးတၢ်ယၤလၢအကဲထီၣ်ဝဲဒၣ်အသးလၢကညီတၢ်ထူၣ်ဖျဲးသုးမုၢ်ဒိၣ်သုးက့ဃု ဒီးပယီၤသုးခံခီခံကပၤန့ၣ် တၢ်ဒုးဆူၣ်ထီၣ်ရုၢ်ရုၢ်လီၤတဲဝဲ, ခံကပၤလၢာ်န့ၣ်ဒီး ခးလီၤဝဲဒၣ်အသးကျိလၢကၠီၤဝဲဒၣ်လၢအလိၤ, ဒီးတၢ်စုကဝဲၤလၢအဒိၣ်ထီသ့ၣ်တဖၣ် တၢ်လီၢ်န့ၣ်ဖဲမ့ၢ်လၢပၤ ကညီကီၢ်တကပၤတဲဝဲ တခီတဝၢ်လိာ်သးဒီးမဲၣ်ကိၣ်က့ၣ် အဃိသတးဒီးန့ၣ်ဒီး တၢ်တနံၤညါအံၤ ပယီၤသုးသူဝဲဒၣ် drone ဟဲတၢၤလီၤဝဲဒၣ်မ့ၣ်ပိၢ်လၢကညီသုးအတၢ်လီၢ်န့ၣ် တဲဝဲဝံၤဘျီန့ၣ် ဆှၢဃုာ်စ့ၢ်ကီးဝဲဒၣ်ဒီးအသုးလၢခီၣ်သုးသ့ၣ်တဖၣ်န့ၣ် ဟဲထီၣ်ဝဲဒၣ်ဒ်သိးဒီး ကမၤန့ၢ်ကွံာ်ဝဲဒၣ်ကညီအတၢ်လီၢ်အဃိန့ၣ်ဒီး တၢ်ဒုးကဲထီၣ်ကံကဲတဲဝဲဒၣ်တနံၤညါအံၤန့ၣ် သူဝဲဒၣ် drone န့ၣ် ဟဲတၢၤလီၤမ့ၣ်ပိၢ်ပှဲၤထံၣ်ပှဲၤမီလဲၣ်ဒုးတဲတဘၣ်ဘၣ်. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢခံခီခံကပၤလၢာ်န့ၣ်ဒီး ခးလီၤဝဲဒၣ်အသးဒီးကျိ 60 မမ 81 မမ သ့ၣ်တဖၣ် အဃိန့ၣ် မ့ၢ်မတၤကျိတကပၤဒီးလဲၤသ့ၣ်ညါဘၣ် တဲဝဲဒၣ် 81 မမ ဟဲငွ့လီၤလၢ ယိၤကီၢ်တဖျၢၣ် တီတီဝဲဒၣ်မဲၢ်ကိၣ်က့ၣ်သဝီန့ၣ် တဲဝဲ လဲၤဘၣ်ဝဲဒၣ်တၢ်ဖု 68 နံၣ်တဂၤ အမံၤလၢ စိမ်ကၠၢပၤ ဘၣ်ဝဲဒၣ်မ့ၣ်ပိၢ်အက့န့ၣ် ဖဲ အဖံဘၣ်ခိၣ်လၢအစ့ၣ်တကပၤသွံၣ်လီၤပှီၤယုာ်ဂီၤလီၤ တဲဝဲဒၣ်ဂီၤပာ် အဃိသတးဒီးန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကရီလဲၤဆှၢဝဲဒၣ် တၢ်ဖုတဂၤအံၤန့ၣ် လၢတၢ်ကၢ်ဟံၣ် တဲဝဲဒၣ်ဖဲတၢ်ကဲထီၣ်သးအခါန့ၣ် တၢ်ဖုန့ၣ်ဆ့ၣ်နီၤဘျၣ်ဆှါလၢအဒၢးဖးလၢ်န့ၣ် တဲဝဲ အဃိသတးဒီးန့ၣ်ဒီး မ့ၢ်ဟဲပိၢ်စၢ်ကလဲၤသ့ၣ်ညါဘၣ်နီၤ ဘျၣ်ဆှါလၢဒၢးဖးလၢ်လံန့ၣ် မ့ၣ်ပိၢ်ဟဲအိၣ်တကိးချုးဒံး တၢ်န့ၣ်ပှၤတၢ်ဝံဖးအၢညါတၢ်တခါအံၤ ဘၣ်ဒိဝဲဒၣ်န့ၣ်ဒီး ပှၤဘၣ်ကရီလဲၤဆှၢဝဲဒၣ်အီၤလၢတၢ်ကၢ်ဟံၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်ဖုဝဲန့ၣ်အလံၤ အမံၤလၢ ယိးစကီၣ် ကၠဲမးနၤ အသးအိၣ် 18 နံၣ် အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်ဖဲမ့ၣ်ပိၢ်လီၤတဲာ်အခါန့ၣ် သးဝဲသးအီၣ်မ့ၤလၢသးဒၢးဒၢးလၢအဂၤတဖျၢၣ် အိၣ်ဘူးလိာ်သးဒီးတၢ်ဖုတဂၤန့ၣ်အဒၢးလီၤ တဲဝဲ အဃိသတးဒီးန့ၣ်ဒီး လီၤတဲာ်ဝဲကလုာ်လၢဘျီန့ၣ် မ့ၣ်ပိၢ်အက့ မ့ၣ်ပိၢ်အခီ ဘၣ်ဝဲဒၣ်ပှၤဒၢးဖဲတၢ်ကပိာ်တၢ်ကပၤန့ၣ်ဒီး တဲဝဲဒၣ်လၢ ကအိၣ်တနီၤမး တဲဝဲကွဲးလီၤဝဲဒၣ်ကါအံၤနီၤ တဲဝဲဒၣ်လၢ เห็นรอยกระสุนปืนตกลงมา และบ้านของผู้บาดเจ็บใกล้เคียงกัน โดยคนในบ้านเคียงข้าง 240 กำลังล้างรถ တဲဝဲဒၣ်ဒၢးန့ၣ်ဒီး ထူၣ်ဖျိယံၤအဝဲတဂၤန့ၣ်ဒီး တဲဝဲဒၣ်အသ့ဃၢၤကါပီဝံၤလီၤ မ့ၣ်ပိၢ်လီၤတဲာ်ဒၣ်မီတခါထူၣ်ဖျိကဒီး တဲဝဲဒၣ် ဘၣ်ကဒီးဒီးမ့ၣ်ပိၢ်အက့ တပျၢ်ညါန့ၣ် ဘၣ်ဒီးပှၤသးပှၢ် ဘၣ်ဒီးပှၤကညီ ဘၣ်ဒီးပှၤကး ဘၣ်ကဒီးပှၤမီတကါဒံးနီၤ ကယၢ်ပာ်ကလာ် တၢ်ကစီၣ်န့ၣ် ကွဲးဝဲဒၣ်ကကါအံၤ တဲဝဲဒၣ် นอกจากมีบ้านเรือนชาวบ้านละแวกใกล้เคียงถูกสะเก็ดระเบิดที่รั้วบ้าน กระจกหน้าต่าง เสาบ้าน ဘၣ်ဒီဒူၣ်နီၤ တဲဝဲဒၣ်ဖဲန့ၣ်န့ၣ် လၢအဘၣ်ဒီးမ့ၣ်ပိၢ်က့န့ၣ် ပၣ်ဃုာ် ဒီးအဝဲဒၣ်မတၤလဲၣ် ပှၤဟံၣ်ဂၢၤလၢအထး ဂၢၤသ့ၣ်တဖၣ် ပဲတြီသ့ၣ်တဖၣ် တၢ်လၢပဲတြီလၢဟံၣ်မဲာ်ညါန့ၣ် ပဲတြီလၢယိၤကိးဝဲနၢ်တၢ်ပဲတြီဖိ လီၤဒီးပှၤဟံၣ်ထူၣ် ဘၣ်ဒီဒူၣ်တဲဝဲဒၣ်အံၤ အဝဲမ့ၣ်ပိၢ်အက့န့ၣ် အဃိသတးဒီးန့ၣ်ဒီး တၢ်ဖိသၣ်ဂၤန့ၣ် တဲဝဲဒၣ်လၢပှၤ တၢ်ဒုးဒီးဆူၣ်ထီၣ်ကိးမုၢ်နံၤဒဲးလီၤ ဘၣ်ကိၢ်ဘၣ်ဂီၤလၢပှၤယိၤကီၢ်သ့ၣ်တဖၣ် တၢ်ပတုာ်တၢ်ခးန့ၣ် တကဲထီၣ်အသးညီကါကံၢ်ဘၣ် ပှၤသးပှၢ်ပှၤဖိသၣ်ပှၤဘီၣ်မုၢ်သ့ၣ်တဖၣ် ဘၣ်ဒိဘၣ်ခီပညီ ဘၣ်တၢ်ကီတၢ်ခဲမး ဘၣ်ကီဘၣ်ခဲခီဖျိလၢ တၢ်ဒုးတၢ်ယၤတဘျီညါအံၤ ဒိၣ်ဒိၣ်မုၢ်မုၢ်လီၤ. အဃိန့ၣ်ဒီး တဲဝဲဒၣ်နီၢ်ကီၢ်န့ၣ်ဒုးခးလိာ်သးဒုးခးလိာ်သးသ့မး ဘၣ်ဆၣ်သနာ်က့ဒီးန့ၣ်ဒီး မၤမ့ၢ်သ့ခီန့ၣ် မၢကျိချံမျိာ်သၣ်ဟဲညိဃီၤလၢယပၤတဂ့ၤ တဲဝဲဒၣ် ဒီးနမၤဘၣ်ဝဲလဲၣ် ပှၤတဂၤဒီးတၢ် နခးခးယၤခးခး ကဲမ့ၢ်တယၤတဘၣ်ဘၣ် မ့ၢ်မတၤကျိမတၤကျိ အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲ တမ့ၢ်ထဲလၢလီၤတဲာ်လၢမဲၢ်ကိက့ဒီး ဘၣ်ယိၤသးပှၢ်တဂၤဝံၤဘျီ ထူၣ်ဖျိပှၤဒၢးပှၤလီၢ်ပှၤမီတကါ တကးဘၣ်တဲဝဲ တၢ်ကစီၣ်န့ၣ် ကွဲးဖျါဝဲဒၣ်ကကါအံၤ ကွဲးလီၤဝဲဒၣ်လၢယိၤကျိာ် ระหว่างการต่อสู้ มีชายชาวจีนจากพื้นที่สแกมเมอร์สี่คน ฝั่งตรงข้ามบ้านแม่โกนเกน ถูกสะเก็ดระเบิดที่หัวหนึ่งคน ที่หูหนึ่งคน สแกมเมอร์ သနာ်က့လၢအအိၣ်တခီတဝၢ်လိာ်သးဒီးမဲၢ်ကိက့န့ၣ် ယဆိကမိၣ်သးဖဲ casino ကပၤ သူမှဲကၢၢ်ခိၣ်တၢ်တလီၢ်သ့ၣ်တဖၣ်န့ၣ် လီၤတဲာ်ဝဲဒၣ်ဖဲန့ၣ်ယ့ တဲဝဲဘၣ်ဝဲဒၣ်တရူး အခိၣ်သၣ်ဃံတဂၤ ဘၣ်ဝဲဒၣ်အနၢ်ကုတဂၤ ဝံၤဘျီန့ၣ် ที่ข้อมือข้างซ้ายหนึ่งคน ข้อมือข้างซ้าย အစုဖဲတၢ်လိၣ်အံၤန့ၣ် လၢအစ့ၣ်တကပၤတဂၤ ဝံၤဘျီန့ၣ်ဒီး ที่ขาข้างซ้ายหนึ่งคน အခီၣ်လၢအစ့ၣ်တကပၤတဂၤ တဲဝဲဒၣ် အဃိသတးဒီးန့ၣ် မ့ၣ်ပိၢ်လီၤတဲာ်ဝဲဒၣ်ဖဲထံကျိနံၤဒီး တၢ်တဒူၣ်န့ၣ် ပ့လ့က့ၤဃီၤဝဲဒၣ် လၢယိၤကီၢ်န့ၣ် ဟဲကူယီၤကိးဃီၤဝဲဒၣ်ထံန့ၣ် တဲဝဲ တဲဝဲဒၣ်လၢ จนได้รับบาดเจ็บ หนีน้ำ หนีตายว่ายน้ำข้ามแม่น้ำเมยมาฝั่งไทย ကနၣ်ဝဲ ဟိ မိၢ်တလိၤလိၤဘၣ် အိၣ်တ့ၢ်တ့ၢ်ဒ်ကလီၤတဲာ်ဘၣ်ခိၣ်သၣ်ဃံ ပ့လ့က့ၤဃီၤလၢယိၤကီၢ်တကပၤ ဒီးယိၤသုးဒၣ်အိၣ်ခိးဒၣ်ဖဲထံကျိနံၤယ့ဒီး ပၢၢ်ထီၣ်ဘျီဒီးမၤဘၣ်ဧါ ဒီးဘၣ်အံးထွဲကွၢ်ထွဲကဒီးန့ၣ် တဲဝဲဒၣ်မ့ၢ်ဟဲစံၣ်ဃီၤပှဲၤဂၤလဲၣ်ဒုး တၢ်ကစီၣ်တတဲဝဲဒၣ်ဘၣ် လီၤလီၤဆဲးဃီန့ၣ်ဒီး တဲဝဲဒၣ်တရူးဒူၣ်န့ၣ်ဒီး ပှၤမၢလဲၤ အဝဲလဲၤသ့ဃၢၤကွံာ် လဲၤဆးကွံာ်အတၢ်ပူၤလီၢ်ဖဲအနမါ လၢအိၣ်ဘူးဘူးဖဲဖဲန့ၣ်သ့ၣ်တဖၣ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်လၢတကတီၢ်ဃီဒီး မဲဆီးအကီၢ်ဆၣ်ခိၣ် အမံၤလၢ สัญญา เพชรเศรษฐ์ တုၤမ့ၢ်လၢနၢ်ဟူဝဲဒၣ် မ့ၣ်ပိၢ်လီၤတဲာ်ကဒီးလၢမဲၢ်ကိက့ဒီးလံ တပျၢ်န့ၣ်ဒီး အဝဲကရီဟဲဃီၤယ့လီၤ. ဒီးပှၤဘၣ်မူဘၣ်ဒါဖဲန့ၣ်န့ၣ် ဟဲကွၢ်စူၣ်ဝဲဒၣ်ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ပိာ်လိာ်သးခံဒီးပၢတၢၢ်ဒီးပၢပြးဒီး information ခိၣ်နၢ်သ့ၣ်တဖၣ် ဟဲဟ့ၣ်ဒုးသ့ၣ်ညါပှၤဒူဖိသဝီဖိသ့ၣ်တဖၣ် တဲဝဲဒၣ်မ့ၢ်သ့မ့ၢ်ဘၣ်ခါခါအံၤန့ၣ် သုးကွံာ်သုးလီၢ်သုးကျဲ အိၣ်ဖဲဖဲအံၤတဂ့ၤ. ဘၣ်မနုၤဃိသးလဲၣ်န့ၣ်ဒီး တၢ်ဒုးတၢ်ယၤကဲထီၣ်အသး ကျိချံဟဲလီၤတဲာ်တလီၢ်လီၢ်တလီၢ်လီၢ်လီၤ. အဃိန့ၣ်ဒီး တဲဝဲဒၣ်တၢ်လီၢ်လၢပကတဲာ်ကတီၤန့ၢ်သုန့ၣ်အိၣ်, လဲၤစံၣ်အိၣ်ခိၣ်သူၣ်ဘၣ်စၢၤလၢတၢ်လီၢ်လၢပကတဲာ်ကတီၤန့ၢ်သုတက့ၢ်. အဝဲန့ၣ်ဒီး สัญญา เพชรเศรษฐ์ မဲဆီးအကီၢ်ဆၣ်ခိၣ် ဟဲဒုးသ့ၣ်ညါဝဲဒၣ် ပှၤသဝီဖိဖဲန့ၣ်သ့ၣ်တဖၣ်န့ၣ်လီၤ. ဝံၤဘျီန့ၣ် လၢတၢ်ဒုးတဘျီညါန့ၣ်ဒီး ခီဖျိလၢကျိချံဟဲငွ့လီၤကဒီးလၢယိၤကီၢ်တကပၤလံအဃိန့ၣ် တၢ်ကစီၣ်န့ၣ် တဲဝဲဒၣ်လၢ สำหรับเหตุการณ์ดังกล่าว ทหารไทยได้ใช้อาวุธปืน ค.120 ยิงกระสุนสังหาร ตอบโต้ไปยังฝั่งเมียนมา တဘျီညါအံၤ လၢယိၤတကပၤမၤကၣ်ကဒါက့ၤ လၢန့ၣ်တကပၤလံ ခးဃီၤဝဲဒၣ်လီၤဂာ်ဝဲယၤ ယလဲၤနုာ်လီၤကွၢ်လၢ ช่องเจ็ดสี အတၢ်ကစီၣ်န့ၣ် ခးဃီၤ ဟ့ၣ်ပလီၢ်ဝဲဒၣ်လၢကညီကီၢ်တကပၤန့ၣ် ကျိချံလွံၢ်ဖျၢၣ်, ကျိချံလွံၢ်ဖျၢၣ်အကျါန့ၣ် တဲဝဲဒၣ်ပာ်ဒီးကျိချံလၢအိၣ်ဒီးအက့အခီအစုအပျါတဖျၢၣ်အခီပညီ ဒ်သိးဒီးကျိချံမုၢ်ဆ့ၣ်မုၢ်ဂီၤန့ၣ် ခးလီၤတဲာ်မ့ၢ်ဘၣ်ဒီးနသံလီၤ ယန့ၣ်န့ၣ်တဖျၢၣ်, ဝံၤဘျီန့ၣ်ဒီးခးစ့ၢ်ကီးဝဲဒၣ်ကျိအိၣ်ထဲအခုၣ်န့ၣ် တဖျၢၣ်တဲဝဲဒၣ်ယန့ၣ်န့ၣ် ဟ့ၣ်ပလီၢ်ဝဲဒၣ်လၢန့ၣ်တကပၤန့ၣ် သုခးတၢ်န့ၣ် တလၢဘၢဒံးလံ, မၢဟဲလီၤတဲာ်လၢယိၤကီၢ်ပာ်အါလၢကဲဆီးတဂ့ၤ တဲဝဲဒၣ်ကန့ၣ် တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်န့ၣ်လီၤ. မၤတဘၣ်လၢၤဘၣ် ဒီပုၢ်ဒီဝဲၢ်သ့ၣ်ဧၢ, တၢ်တခါအံၤဒီး ယဆိကမိၣ်သး ထီၣ်ကညီတၢ်လီၢ်မ့ၢ်တန့ၢ်ဘၣ်တမံၤန့ၣ်ဒုး ယကနၣ်ဃီၤပယီၤန့ၣ်ဒုး ကမၤဝဲဒၣ်ကိးမံၤကိးက့လီၤ. အဃိန့ၣ်ဒီး မၤတဘၣ်လၢၤဘၣ် ပကဘၣ်အိၣ်ခိးကွၢ်က့ၤတၢ်အိၣ်သးလီၤ. မ့ၢ်အကကဲထီၣ်က့ၤအသးကကလဲၣ် ခါခါအံၤန့ၣ်ဒုး လၢညါန့ၣ်ဒုး ယိၤမုၣ်ပှၢ်ဘၣ်ဒိအိၣ်တဂၤလံ. အအံၤတဝီအံၤန့ၣ် ဘၣ်ကးတဂၤသွံၣ်လီၤပှီၤယုၢ်, တၢ်ကစီၣ်လၢ ช่องเจ็ด အတၢ်ကစီၣ်န့ၣ် အဝဲသူဝဲဒၣ်လၢ อาการสาหัส တၢ်လၢ Arkansas ဟးန့ၣ် အနးတချုး တဲဝဲဒၣ် တၢ်ဖုပှၢ် 68 နံၣ်တဂၤလၢအဘၣ်ဒိဒီး ကျိဖးဒိၣ် 81 မမ အက့ဟဲလီၤတဲာ်န့ၣ် အဝဲန့ၣ် ช่องเจ็ดสี သူဝဲဒၣ်တၢ်ကစီၣ် ကကးန့ၣ်မ့ၢ် ကွဲးဝဲဒၣ်တၢ်ကစီၣ်လၢ สาหัส နးတချုးန့ၣ်လီၤ. ဘၣ်ဆၣ်သနာ်က့ မ့မ့ၢ်လၢအဝဲ มติชน online ဒီးတသူဝဲဒၣ်လၢ สาหัส ဘၣ်, ကွဲးဝဲဒၣ်ထဲလၢ บาดเจ็บ တၢ်လီၤ, บาดเจ็บ အသူဝဲဒၣ်ကကးန့ၣ်န့ၣ်လီၤ. ဒီးအသွံၣ်လီၤအါကကးန့ၣ်လီၤ. အဃိသတးဒီးန့ၣ်ဒီး တဲတဘၣ်ဘၣ်မ့ၢ် ဘၣ်ဆၣ်ယကွၢ်လၢတၢ်ဂီၤ ယထံၣ်ပှၤဖိးလီၤတခါ ယဃုက့ၤတဘၣ်လၢၤဘၣ်. တၢ်ဂီၤတခါန့ၣ် အသွံၣ်လီၤကပြုၢ်ပှၢ်တၢၢ် အဃိသတးဒီးန့ၣ် လၢ ช่องเจ็ด အဝံသးစူၤလၢ มติชน online ဃီန့ၣ်ဒီး တဖိးလီၤဝဲဒၣ်ဘၣ်. ယဆိကမိၣ်သးဘၣ်တဘၣ်အဝဲ ကလဲၤတုၤလၢပှၤလဲၤကၠီၤက့ၤတၢ်ဖုပှၢ်တဂၤန့ၣ် အဝဲ လၢတၢ်ဆါဟံၣ်ဝံၤလံ ယဆိကမိၣ်ကန့ၣ်မး. အဃိသတးဒီးအဝဲတန့ၢ်ဝဲဒၣ်တၢ်ဂီၤလၢၤဘၣ်. အဝဲန့ၣ်ဒီးမ့ၢ်ဝဲဒၣ်တနံၤညါအံၤလၢ မ့ၢ်လၢပၢ် တၢ်ဒုးကျိချံဟဲလီၤတဲာ်လၢယိၤကီၢ်တကပၤ ဘၣ်ဒိယိၤသးပှၢ်တဂၤ ဘၣ်ထူၣ်ဖျိပှၤဒၢးပှၤလီၢ်ပှၤပဲတြီ ပှၤတြဲၤသ့ၣ်တဖၣ်ဝံၤဘျီ ဘၣ်ထူၣ်ဖျိဃုာ်ဒီးပှၤကါန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.